ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကဒီးတဘျီဒီးနီၤ, ကိးဒံကိးဂၤဒဲး မိၢ်ပၢ်ဖံဖု, ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါကွဲးလီၤဝဲဒၣ် 18 နၣ်ရံၣ်ပူၤကွံာ်လၢ စးနၣ်ခးဆဲးခိး ဝဲဒၣ်ထံဆၢကီၢ်ဆၢအတၢ်ကစီၣ်နီၤ, ဒီးတၢ်ကစီၣ်တခါအံၤ ဘၣ်ဃးစ့ၢ်ကီးဒီး Europe, EU ဒီးတကးဒံးဘၣ်န့ၣ် ဘၣ်ဃးဝဲဒၣ်ဒီး ပကိးမးလၢသုးခိးကီၢ်ဆၢနီၤ လၢ ကီၢ်ကၠီၣ်တဲၣ်ထံဆၢကီၢ်ဆၢလၢပကိးလၢ BGF အဂ့ၢ်အကျိၤန့ၣ် မၤသးဒ်လဲၣ်နီၤ. တၢ်ဂ့ၢ်တၢ်ကျိၤအံၤ အပတီၢ် တၢ်ဘၣ်ထွဲဘၣ်ဃးမး ပတီၢ်တုၤလၢ EU ညါနီၤ, ကနၣ်ဒီးဝဲတၢ်ကစီၣ်တခါအခိၣ်တီကွဲးလီၤဝဲဒၣ်ဒ်အံၤနီၤ, တဲဝဲဒၣ် EU ပာ်ဆၢတဲာ်ဒုးအိၣ်ထီၣ်တၢ်သိၣ်တၢ်သီနီၤ, ပကတဲ EU အတၢ်ဆၢတဲာ် ဟ့ၣ်ဝဲဒၣ်တၢ်ကမၣ် ဆူစီၤဆံတူၤ အဝဲဒၣ် BGF အခိၣ် ဒီးအပှၤသ့ၣ်တဖၣ်နီၤ, ဒီးအပှၤန့ၣ် ပှၤဂၤလဲၣ်နီၤ, အဝဲဒၣ်တၢ်ကစီၣ်လၢ စးနၣ်ခးဆဲးခိး ကွဲးလီၤဝဲနီၤ, ယကဟဲကျီၢ်ထံက့ၤလၢ ပှၤကညီကျိာ်နီၤ, ခီဖျိလၢတဲဝဲဒၣ် အဝဲဒၣ်ဟ့ၣ်ဂံၢ်ဟ့ၣ်ဘါဆီၣ်ထွဲဝဲဒၣ် SAC, SAC ဒုးတၢ်မဒီးန့ၣ်လီၤနီၤ, ဒီးဒိးန့ၢ်ဝဲဒၣ်တၢ်ဘျုးတၢ်ဖှိၣ် လၢတၢ် အဝဲဒၣ် ပတဲကလဲၣ် လၢတၢ်လီၢ်တၢ်ဝ့ၤတၢ်ကလုာ်ကလိၤအလီၢ် ခီဖျိလၢပှၤထံချၢကီၢ်ချၢ အဝဲန့ၣ်မ့ၢ်ဝဲပှၤတရူးဖိသ့ၣ်တဖၣ်နီၤ ဒိးန့ၢ်ဝဲတၢ်ဘျုးတၢ်ဖှိၣ် လၢတၢ်မၤတခါပူၤမး ပမ့ၢ်တဲညီညီနၢ်ပၢၢ်သ့န့ၣ်, ဒီးတၢ်ကစီၣ်ဖဲ 29 သီ October 2024 န့ၣ် ကိးဝဲဒၣ် คณะมนตรีแห่งสหภาพยุโรป နီၤ, ဒီးပှၤဘၣ်မူဘၣ်ဒါလၢ Europe သ့ၣ်တဖၣ်န့ၣ် ပကတဲမးလၢအဝဲသ့ၣ်မ့ၢ်ကမံးတံာ်ဧါသ့နီၤ, ကွဲးလီၤဝဲဒၣ် The Council of the Europe Union တဲဝဲဒၣ်တၢ်လၢ อนุมัติ ဝံသးစူၤ อนุมัติมาตรการลงโทษ နီၤ, ဒီး write ဝဲဒၣ် ဆၢတဲာ်ဝဲဒၣ်လၢ အတၢ်ဟ့ၣ်လီၤဝဲပှၤအတၢ်ကမၣ်, ဒီး company အတၢ်ကမၣ် လၢအဘၣ်ဃးဒီးပယီၤအပဒိၣ်နီၤ, တဲဝဲဒၣ် အါထီၣ်ကဒီးလွံၢ်ဂၤနီၤ, လၢအပူၤကွံာ်ဒုးကအိၣ်လံဧါသ့နီၤ, တဲဝဲဟ့ၣ်အါထီၣ်ဒီးဝဲတၢ်ကမၣ်လွံၢ်ဂၤ လၢ Europe အပှၤအိၣ်ဖှိၣ်ရိဖှိၣ်သကိးသ့ၣ်တဖၣ်န့ၣ် ကမ့ၢ်ဝဲဒၣ်ထံကီၢ်တဘ့ၣ်တဘ့ၣ် အခၢၣ်စးသ့နီၤ, တဲဝဲဒၣ်ဖဲဝဲဒၣ်အထံၣ်န့ၢ်ဝဲဒၣ်တၢ်မၤတၢ်ကမၣ်သ့ၣ်တဖၣ်နီၤ, တဲဝဲဒၣ်ပာ်ဖျါထီၣ် တၢ်တတီတလိၤဘၣ်သ့ၣ်တဖၣ် ပှၤလၢအဘၣ်တၢ်ပာ်ဖျါထီၣ်အမံၤ လၢတၢ်ဟ့ၣ်အီၤတၢ်ကမၣ်ခဲလၢာ်ခဲဆ့န့ၣ် တဲဝဲဒၣ် ဒိးန့ၢ်ဝဲတၢ်ဘျုးတၢ်ဖှိၣ်တၢ်ဟဲနုာ် ဘၣ်ဃးလၢ တၢ်မၤတၢ်ကမၣ်ဝဲထံကီၢ်တၢ်သိၣ်တၢ်သီတၢ်ဘျၢ ခၣ်ဆၣ်နီၤ ပှၤလၢထံဂၤကီၢ်ဂၤသ့ၣ်တဖၣ် အတၢ်ဖံးတၢ်မၤတၢ်ကရၢကရိ ပကတဲမးပှၤတရူး grain သ့ၣ်တဖၣ် အတၢ်ဃုအီၣ်ဃုအီအဆူၣ်အဆၣ်လၢထံဆၢကီၢ်ဆၢ ဖဲလၢယိၤကီၢ်ဆၢဒီး ကီၢ်ပယီၤကီၢ်ဆၢ တၢ်ဖံးတၢ်မၤတခါအံၤန့ၣ် ကိးဝဲဒၣ်လၢ อาชญากรรม တၢ်လၢ อาชญากรรม န့ၣ် မ့ၢ်ဒၣ်တၢ်စုဆူၣ်ခီၣ်တကးတခါစ့ၢ်ကီးနီၤ. อาชญากรรม လၢအဒိၣ်ကတၢၢ်လၢအဘၣ်ဃးဒီးတၢ်လံၣ်တၢ်လီပှၤကျိၣ်ပှၤစ့ဒီး အတမျၢ်ဒီးဂုာ်ဆူၣ်ဝဲဒၣ်ပှၤဂၤအတၢ်ခွဲးတၢ်ယာ် ဒီး တမျၢ်ဝဲဒၣ်ပှၤဂၤအတၢ်ထူးတၢ်တီၤ လၢဟီၣ်ခိၣ်တဘ့ၣ်အချၢအံၤ တဘျုးကီၢ်ညါန့ၣ်လီၤ. ပာ်ဖျါဝဲကန့ၣ် ယတဲပီၢ်ဝဲဒၣ်တၢ်ကစီၣ်တခါအံၤအခံခဲလၢာ်ခဲဆ့လီၤ. ဒီးတဲဝဲဒၣ် ပှၤလၢအဘၣ်တၢ်ဆၢတဲာ်အီၤ လၢ EU Europe န့ၣ်နီၤ လၢအဝဲထုးထီၣ်ဝဲတၢ်ဟ့ၣ်တၢ်ကမၣ်ပတီၢ်တၢ်ဘျၢ တၢ်သိၣ်တၢ်သီပတီၢ်အံၤလၢ ဖဲအဆိအချ့တဘျီညါအံၤန့ၣ် မ့ၢ်ဝဲဒၣ်တၢတဂၤန့ၣ် မ့ၢ်ဝဲဒၣ်ကိးဝဲဒၣ်စီၤဆံတူၢ်နီၤ, သုးခိၣ်ဆံတူၢ်န့ၣ်သနီၤ ပသ့ၣ်ညါဒၣ်ဃီ, ဒီး အဝဲဒၣ်မ့ၢ်ဝဲဒၣ် BGF နီၤ သုးခိးကီၢ်ဆၢ အခိၣ်တဂၤ အခိၣ်ကျၢၢ်တဂၤနီၤ, ဒီးအိၣ်ဝဲတၢ်လီၢ်တၢ်ကျဲ လၢ ชายแดนกะเหรี่ยง နီၤ, တကညီကီၢ်စဲၣ်ကဒါယၢ်နီၤ တတဲလၢၤဘၣ်, ဒီးဆူအမဲာ်ညါတခါန့ၣ် တဲဝဲဒၣ် ในรัฐกะเหรี่ยง ယလီၤ မြန်မာ ယလီၤ ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ်သုးခိၣ်ကိးဝဲဒၣ်လၢ พลโท โมเตตูน ဘၣ်နၢ်ဟူဘၣ်နီတဘျီလဲၣ် โมเตตูน တဖျၢၣ်နီၤ, โมเตตูน တၢ်ဒ်လဲၣ်သ့ၣ်ညါဘၣ်နီၤ တဲဝဲဒၣ်ပှၤလၢ အဆီထီၣ်သကိးဒုးအိၣ်ထီၣ်သကိးဝဲဒၣ် BGF အတၢ်ကရၢကရိ, ဒီးမ့ၢ်စ့ၢ်ကီးဝဲဒၣ် စရ့ဧါ နဲၣ်ရွဲၣ်တဂၤလၢ BGF အတၢ်အကရူၢ်ကရၢအကျါန့ၣ်လီၤ. တဲဝဲဒၣ် ဒီး ခဲအံၤန့ၣ် တဲဝဲဒၣ်အါထီၣ်ကဒီးဝဲဒၣ်ဒီး သုးခိၣ်ကိးဝဲဒၣ်လၢကၠီၣ်တဲၣ်ကျီန့ၣ် พลตรี ตินวิน ติวิน ติวิน ကန့ၣ်သနီၤ သုးတဂၤလၢအဝဲဒၣ် အိၣ်ဘူးအိၣ်တံၢ်ဝဲဒၣ် ဒုးဒုးဒဲဒဲဝဲဒၣ်လၢဆံတူၢ်အခီၣ်ထံးနီၤ တဲဝဲဒၣ်ဒ်အံၤ ဒီးတကးဒံးဘၣ်ဒီး company သ့ၣ်တဖၣ်လၢအမံၤလၢ CLM နီၤ CLM Group မ့တမ့ၢ်ဘၣ်န့ၣ် ကိးဝဲဒၣ်လၢ Shilin Shilin မြင့် Group ဖးတဘၣ်ယဲဘၣ်နၤ အဃိန့ၣ် တဲဝဲဒၣ်ဒ် အဝဲဒၣ် သုးခိၣ် พลเอก ဆံတူၢ်န့ၣ် ကဲဝဲဒၣ်ပှၤဒုးအိၣ်ထီၣ်ဝဲဒၣ် company တဖျၢၣ်အံၤ လၢအပူၤကွံာ်ဒီးအဝဲကဲစ့ၢ်ကီးဝဲဒၣ် ပှၤဒိၣ်ကတၢၢ်လၢ company တဖျၢၣ်အံၤ လၢအပူၤကွံာ်မ့ၢ်နီၤ တဲဝဲဒၣ်ဒ်န့ၣ် ဒီးတၢ်ဂ့ၢ်တၢ်ကျိၤလၢ EU ပာ်ဖျါထီၣ်ဝဲန့ၣ်နီၤ တဲဝဲဒၣ်နီၤ นิติบุคคลทั้งหมดที่กล่าว အခီပညီ บุคคล ပှၤတဂၤတဂၤဒီးမ့ၢ်က့ นิติบุคคล န့ၣ်မ့ၢ်ဝဲဒၣ် company တခါနီၤ ဒီးအဝဲသ့ၣ်ဆီၣ်ထွဲ ဟ့ၣ်ဂံၢ်ဟ့ၣ်ဘါဝဲဒၣ် ပယီၤတၢ်ပၢတၢ်ပြးလၢ SAC နီၤ ခီဖျိလၢ စးထီၣ်လၢအဝဲဒၣ် ပတဲယလဲၣ် ဟံးဆူၣ်တၢ်စိတၢ်ကမီၤလၢထံဖိကီၢ်ဖိနီၤ ဒီး ပှၤတဖုအံၤ အဝဲပယီၤမး ခီပညီမ့ၢ်ပှၤလၢ အဝဲဒၣ်မၤတၢ်စုဆူၣ်ခီၣ်တကးဒီးလုၢ်သ့ၣ်ခါပတာ်ဝဲဒၣ်ဟီၣ်ခိၣ်ဖိဂ့ၢ်ဝီခွဲးယာ် တလံဝဲဒၣ်ကီၢ်ပယီၤဒီတဘ့ၣ်ညါတုၤလၢမုၢ်မဆါတနံၤအံၤန့ၣ်လီၤ. ဒီးတဲဝဲဒၣ် ဒိးန့ၢ်စ့ၢ်ကီးဝဲတၢ်ဘျုးတၢ်ဖှိၣ်ဒီးတရူး အပှၤမၤတၢ်ကမၣ်တၢ်အၢတၢ်သီသ့ၣ်တဖၣ် အကျါက့ၤနီၤ ပယီၤန့ၣ် ဒိးန့ၢ်စ့ၢ်ကီးဝဲ တဲဝဲဒၣ်ကန့ၣ်နီၤ ဆူညါ တၢ်တခါအံၤ တၢ်ခံသၢဖးယဲဒီး ဘၣ်ဃ့ဝံသးစူၤနီၤ ကဘူးတၢ်ဝဲဒၣ်တစဲးဖိ ဒီး EU အတၢ်ပာ်ဖျါထီၣ်နီၤ แถลงการณ์ တၢ်လၢ แถลงการณ์ န့ၣ် မ့ၢ်တၢ်လၢအဘၣ်လီၢ်ဘၣ်စး တၢ်ပာ်ဖျါထီၣ်လၢအအိၣ်ဒီးတၢ် အခံတခါဒီးတၢ်နာ်န့ၢ်အီၤသ့နီၤ, ဒီးပာ်ဖျါထီၣ်ဝဲဒၣ် company တဖျၢၣ်လၢအမံၤလၢ CLM န့ၣ် အဝဲဒိးန့ၢ်ဝဲတၢ်ဘျုးတၢ်ဖှိၣ်န့ၣ် အါအါဂီၢ်ဂီၢ်နီၤ တဲဝဲဒၣ်လၢ ပှၤတရူးသ့ၣ်တဖၣ် လၢအဟဲအိၣ်ဟဲဆိးဒီးအမၤဝဲဒၣ်တၢ်လံၣ်တၢ်လီသ့ၣ်တဖၣ်လၢမၠၣ်ဝတံၤအအိၣ်န့ၣ်လီၤ. ဒီးအဝဲဒၣ်အိၣ်ဝဲဒၣ်လၢ ယိၤအကီၢ်ဆၢ ဒီးပၣ်ဃုာ်စ့ၢ်ကီးဒီး စွ့ၤကိၣ်ကိၣ် ဒီး project လၢအမ့ၢ် KK Park လၢမၠၣ်ဝတံၤန့ၣ်လီၤ. ဒီးတၢ်အ network အဝဲအံၤ อาชญากรรม နီၤ တၢ်အၢတၢ်သီ အဂံၢ်ကးအဝဲအံၤနီၤ တဲဝဲဒၣ် မ့ၢ်တၢ်လၢ အဒုးအိၣ်ထီၣ်တၢ်မၤကမၣ် တၢ်သိၣ်တၢ်သီတၢ်ဘျၢ အကလုာ်ကလုာ် ခီဖျိလၢတၢ်လံၣ်တၢ်လီ တၢ်ကလံၤန့ၢ်လွဲန့ၢ် ဘၣ်ဃးကျိၣ်စ့မ့ၢ်ဂ့ၤ ဒီးတၢ်ဆါအီၣ်ဝဲ တၢ်ဆါအီၣ်ကုၢ်ဝဲပှၤကူပှၤကညီသ့ၣ်တဖၣ်နီၤ, ဒီးကွဲးဝဲဒ်န့ၣ်လီၤ. ယဆိကမိၣ်သး ယမၤတၢ်ဒီးကမၣ်ဘၣ် ခီဖျိဝဲဒၣ်လၢ platform online နီၤ, platform online ဘၣ်ဃးလၢတၢ်ဆါပှၤကူပှၤကညီ ဒီးတၢ်ဆါဝဲဒၣ်ကသံၣ်မူၤဘှီး, ဒီးအါန့ၢ်အန့ၣ်န့ၣ် EU န့ၣ် တဲဖျါထီၣ်ကဒီးဝဲဒၣ် CLM န့ၣ် အဝဲ အတၢ်ဘူးဘူးတံၢ်တံၢ်ဝဲဒၣ်ဒီး တၢ်မတီၤအသုးဒိၣ်မးန့ၣ်လီၤ. ဒီးမ့ၢ်စ့ၢ်ကီးပှၤလၢအပာ်ဖျါထီၣ်တၢ်ခူသူၣ်တဲဝဲဒၣ်နီၤ CLM န့ၣ် အဝဲဒုးသ့ၣ်ညါဝဲဒၣ် ပယီၤအသုးသ့ၣ်တဖၣ် လၢမတၤတဂၤလဲၣ်တဖုလဲၣ်လၢအထီဒါဝဲဒၣ် ပယီၤအတၢ်ပၢတၢ်ပြး အအိၣ်ဖဲလဲၣ် ဒီးမ့ၢ်ပှၤတဖုလၢ CLM န့ၣ် CLM န့ၣ် မ့ၢ်ပှၤတဖုလၢပာ်ဖျါထီၣ်ဝဲဒၣ်ဟ့ၣ်ဝဲတၢ်ခူသူၣ်, ပကတဲမးဆါအီၣ်ဝဲတၢ်ခူသူၣ်ဆူပယီၤန့ၣ်လီၤ. တဲဝဲဒၣ် ဒီးတကးဒံးဘၣ်န့ၣ် အဝဲ ပယီၤန့ၣ် အဝဲဒၣ်ကၠိတံၢ်ဒီးဆီၣ်တံၢ်မၤနၢၤဝဲ พื้นที่ที่ตนเองรับผิดชอบ สำหรับพื้นที่ที่รับผิดชอบ နီၤ တၢ်လီၢ်တၢ်ကျဲလၢအဝဲဟဲဆီလီၤအသးဒီးအိၣ်ဝဲဖဲန့ၣ်သ့ၣ်တဖၣ်နီၤ တကးဒံးဘၣ် အဝဲခွဲးမ့ၢ်တၢ်ခွဲးဆူၣ်စ့ၢ်ကီးပှၤလၢကလဲၤကဲန့ၢ်အသုး ဒ်သိးလၢကဟဲဒုးတၢ်ဒီးပှၤလၢအထီဒါအီၤသ့ၣ်တဖၣ်နီၤ, ဒီး EU န့ၣ် အဝဲအိၣ်စ့ၢ်ကီးဒီးတၢ်ဟ့ၣ်တၢ်ကမၣ်အါထီၣ်ဝဲဒၣ် ဘၣ်ဃးလၢ ပှၤနီတဂၤမ့ၢ်ဂ့ၤ ခီပနံၣ်မ့ၢ်ဂ့ၤန့ၣ် လွံၢ်ဂၤလၢတဲလၢအဖီခိၣ်န့ၣ်လီၤ. လၢအပူၤကွံာ်လၢအဖီခိၣ်န့ၣ်လီၤ. ဒီးတဲဝဲဒၣ်နီၤ ပှၤတဖုအံၤ လၢ ဒီးပှၤတဖုအံၤ တဘၣ်တၢ်ယၢၤထီၣ်အမံၤလီၤတံၢ်လီၤဆဲးဝဲဒၣ်လၢတၢ်ပာ်ဖျါထီၣ်အပူၤ ဘၣ်ဆၣ်သနာ်က့ အိၣ်ဝဲဒၣ်ဒီးတၢ်မ့ၢ်တၢ်တီအသကိးသ့ၣ်တဖၣ်လၢ အဝဲဒၣ်စံးဝဲဖျါဖျါဆှဲဆှဲလၢ ပှၤခဲလၢာ်ခဲဆ့န့ၣ် အိၣ်ဝဲဒၣ်106ဂၤ, ဒီးခီပနံၣ်န့ၣ် 22ဖျၢၣ်န့ၣ်လီၤ. 22တီၤ, အဝဲမ့ၢ် EU Europe အတၢ်ဟးထီၣ်ဟူးဂဲၤ, ပကလဲၤကွၢ်ကယီကယီနီၤပှၤ, ဘၣ်ယၤယကွၢ်လီၤဒီး ကြၢးမးလၢယကဘျ့က့ဒီး တၢ်ခံသၢလၢကဲစီၤ အဝဲမၤဝဲမထီၣ်မထး တၢ်လၢကညီကျိာ်န့ၣ် နကဒီပုၢ်ဝဲၢ်သ့ၣ် နကပျးထီၣ်က့ၤလၢ ကျိာ်ထံက့ၤလၢ ယိၤကျိာ်နကကျိာ်ထံက့ၤလၢကညီကျိာ်တထံၣ်ဃီန့ၣ် ကဘၣ်တဲတၢ်ကတိၤတဘျုးဖျၢၣ်နီၤ, မ့မ့ၢ်ကၠီၣ်တဲၣ်ကျိာ် ပတဲမး ကၠီၣ်တဲၣ်ကျိာ်ကလီၤဝါကျိာ် နတဲတကျိၤန့ၣ် ဝံၤဖဲန့ၣ်လီၤ. OK နီၤ ဆူညါကွဲးကဒီးဝဲဒၣ်ကအံၤနီၤ, ပှၤလၢ အမံၤအိၣ်အသၣ်အိၣ်လၢ တၢ်ဟ့ၣ်တၢ်ကမၣ်အပူၤန့ၣ် တဲဝဲဒၣ် ကဘၣ်တၢ်တြီအီၤလၢအဝဲဒၣ်ကလဲၤဝဲဒၣ်ဆူ EU လၢ Europa တကပၤန့ၣ်နီၤ, ဒီးပှၤမ့ၢ်ထံၣ်အီၤ မ့ၢ်ဂ့ၤ ဒီး company တဖျၢၣ်န့ၣ် အတၢ်လဲၤ ပှၤမ့ၢ်ထံၣ်နီတဂၤမ့ၢ်ဂ့ၤ ဒီး company အပှၤမ့ၢ်ဂ့ၤ မ့ၢ်ကီ 106 ဂၤအကျါန့ၣ် ဘၣ်တၢ်ဆူးနီၣ်ကွဲးနီၣ်အမံၤအသၣ်လၢ EU မုၢ်နီၢ် ဘၣ်ဆၣ်သနာ်က့ လၢ company အပှၤဘၣ်ထွဲဘၣ်ဃးသ့ၣ်တဖၣ်န့ၣ် တဘၣ်တၢ်ပာ်ဖျါထီၣ်ဝဲဖျါဖျါဆှဲဆှဲဘၣ်. သနာ်က့အိၣ်ဝဲဒၣ်လၢ EU အတၢ်မၤနီၣ်အမံၤအသၣ်ခဲလၢာ်န့ၣ် 106 ဂၤ နီၤ မ့ၢ်ထံၣ်ဝဲဒၣ်န့ၣ်နီၤ တဲဝဲဒၣ် မ့ၢ်ထံၣ်ဝဲ အ bank book နီၤ အစ့လၢအအိၣ်လၢစ့တၢးပူၤ မ့ၢ်ဂ့ၤ အတၢ်ထူးတၢ်တီၤတမံၤလၢ်လၢ်မ့ၢ်ဂ့ၤလၢ အလဲၤပာ်ဝဲဒၣ်လၢကီၢ် EU န့ၣ် အဝဲန့ၣ် ကဘၣ်တၢ်သ့ကွံာ်အတၢ် ဒီးကဘၣ်တၢ်ပတုာ်ကွံာ် အ bank အစ့ အတၢ်ထူးတၢ်တီၤအထူဧါ တဘျီဃီန့ၣ်လီၤ. ကဘၣ်တၢ်ပတုာ်ကွံာ်ဝဲ တဲဝဲဒၣ်နီၤ. တကးဒံးဘၣ် ဒီးအဟံၣ်ဖိဃီဖိအဘူးအတံၢ် လၢအဘၣ်ထွဲဘၣ်ဃးသ့ၣ်တဖၣ် လၢပှၤနီတဂၤပှၤလွံၢ်ဂၤအကျါမ့ၢ်ဂ့ၤ ဒီး company 22 ဖျၢၣ်အကျါမ့ၢ်ဂ့ၤ အိၣ်ဝဲဒၣ်လၢပှၤ 106 ဂၤ အမံၤအကျါခဲလၢာ်ခဲဆ့န့ၣ် ကဘၣ်တၢ် ပတုာ်ကွံာ် ဒီးကဘၣ်တၢ်ဟ့ၣ်ဝဲဒၣ်တၢ်ကမၣ်စးထီၣ်လၢအနီၢ်ကစၢ်ဒီး အဘူးအတံၢ်အတၢ်ဟဲနုာ်ခဲလၢာ်ခဲဆ့, အဝဲဒၣ်န့ၣ် မ့ၢ်အိၣ်လၢ EU လၢ Europe မ့ၢ်လဲၤပာ်ဝဲတၢ်ထူးတၢ်တီၤလၢ Europe နီၤ, မ့ၢ်အိၣ်လၢကီၢ်ကၢ်ဃၢၤဒုးတလိၣ်က့ဘၣ် လၢတရူးကီၢ်လၢယိၤကီၢ်, ဆိကမိၣ်လၢ တလိၣ်က့ဘၣ်နီၤ, တၢ်တမ့ၢ်အိၣ်လၢ Europe တကပၤဘၣ်, ဒီးတဲဝဲဒၣ် ကဘၣ်တၢ်တီၣ်ထီၣ်စ့ၢ်ကီးအီၤ တဲလၢ จะถูกขึ้นบัญชีในมาตรการลงโทษของ EU เช่นกัน နီၤ, အဝဲဒၣ်န့ၣ် ကဘၣ်တၢ်ပာ်ပနီၣ်စ့ၢ်ကီးအမံၤလၢ တၢ်ဟ့ၣ်တၢ်ကမၣ်စ့ၢ်ကီးန့ၣ်လီၤ. လဲၤကွၢ်ကဒီးဆူညါနၤပူၤ လၢတချုး တုၤဒံးလၢတၢ်ဆၢတဲာ်ဘၣ်န့ၣ် တဲဝဲဒၣ်ဖဲ အဝဲဒၣ်ကရကဒါန့ၣ် July နီၤ 2024 EU အခၢၣ်စး နီၤ လၢအမၤတၢ်ဘၣ်ဃးလၢ ဝဲၤလီၢ်ခိၣ်သ့ၣ်လၢ สหประชาชาติ နီၤ လၢ New York နီၤ New York လၢကီၢ်အမဲရကၤန့ၣ် ဒီးပှၤမၤတၢ်ဖိဒီးပှၤဘၣ်မူဘၣ်ဒါဖိခဲလၢာ်ခဲဆ့, ပှၤစုလီၤဃုာ် ပှၤမၤတၢ်အၢၣ်လီၤအီလီၤခဲလၢာ်ခဲဆ့န့ၣ် 37 ကီၢ်, ကီၢ် 37 ဘ့ၣ်န့ၣ် အဝဲပာ်ဖျါထီၣ်ဝဲဒၣ်တဘျီလံ, တဲဝဲဒၣ်ဃ့ဝဲဒၣ်လၢ ကီၢ်ပယီၤန့ၣ် ကပာ်ပတုာ်ကွံာ်တၢ်သူတၢ်စုဆူၣ်ခီၣ်တကး ဒီးတၢ်ဂုာ်ဆူၣ်မၤဆူၣ်ဟီၣ်ခိၣ်ဖိဂ့ၢ်ဝီခွဲးယာ် ဒီးအဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တၢ်ဃ့သကွံာ်ကညးဒီးတီၣ်ထီၣ်ကိးသတြီထီၣ်လၢ Europe တဘျီလံ. ဒ်သိးလၢကအိးထီၣ်ကျဲဒီး ကဟ့ၣ်လီၤဝဲဒၣ်, ကဟဲဟ့ၣ်လီၤဝဲဒၣ်တၢ်မၤစၢၤဆူပှၤလၢအဘၣ် အစံၣ်တၢ်ဒုးဒီးဘၣ်သဂၢၢ်ဒီးတၢ်ကီတၢ်ခဲသ့ၣ်တဖၣ်, ဒ်သိးလၢအပူၤကွံာ်မး ပထံၣ်ဘၣ်ကဒါယၢၤနီၤ, အဝဲဒၣ် UN สหประชาชาติ အပှၤကီၢ်စၢဖှိၣ်ပှၤလၢ Europe သ့ၣ်တဖၣ် အဝဲဆှၢလီၤတၢ်ဖံးတၢ်မၤစၢၤ ဘၣ်ယၤဒုးလဲၤခီဖျိဘၣ်ယၤလၢ ဒီပုၢ်ဝဲၢ် BGF သ့ၣ်တဖၣ်အစုပူၤလီၤနီၤ, မ့ၢ်အတုၤကလဲၤလဲၤကလဲၤဒုးပတယာ်တဘၣ်ဘၣ် ကဒိးန့ၢ်ထူဝဲ တနီၤ, ပကတဲမးဒ်န့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူအမဲာ်ညါဒ်အံၤနီၤ, မ့မ့ၢ်လၢတၢ်ပာ်ပနီၣ်တၢ်ကမၣ် ဖဲခဲခဲအံၤတဘျီအံၤန့ၣ် တဲဝဲဒၣ် မ့ၢ်ဝဲဒၣ်တၢ်ဃုသ့ၣ်ညါအါထီၣ်ဝဲဒၣ်နီၤ, ဃုသ့ၣ်ညါအါထီၣ်ဝဲဒၣ် ကီၢ်ပယီၤပဒိၣ်အတၢ်ကမၣ်လၢအမ့ၢ် SAC အတၢ်ပၢတၢ်ပြးန့ၣ် အဝဲဒၣ်န့ၣ် EU န့ၣ် အဝဲထုးလီၤစှၤဝဲဒၣ်တၢ်ဘၣ်ထွဲဘၣ်ဃး ဒီးဘၣ် EU န့ၣ် ဖျးတဲာ်ဝဲဒၣ်အတၢ်ခွဲးတၢ်ယာ်သ့ၣ်တဖၣ် လၢအဝဲဒၣ်ကဃ့ဝဲတၢ်မၤစၢၤ ဒီးတၢ်မၤစၢၤဘၣ်ဃးလၢကျိၣ်စ့ ကိးဝဲဒၣ်လၢ ทุนช่วยเหลือด้านเศรษฐกิจและการเงินจาก EU နီၤ, အဝဲဒၣ်ဘၣ်တၢ်ဖျးတဲာ်ကွံာ်အတၢ်ခွဲးတၢ်ယာ်ဘၣ်ဃးလၢ အတၢ်ကဒုးလဲၤထီၣ်လဲၤထီဝဲကျိၣ်စ့ လၢကဒုးလဲၤထီၣ်လဲၤထီဝဲဒၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် EU န့ၣ်တဟ့ၣ်လီၤဘၣ်. စးထီၣ်ဖဲ SAC ဟံးဆူၣ်ဝဲဒၣ်တၢ်စိတၢ်ကမီၤ တဲဝဲဒၣ် လၢကီၢ်ပယီၤပူၤဖဲနံၣ် 2021 စးထီၣ်ဖဲန့ၣ်ဒီးတုၤလၢခါအံၤန့ၣ် တၢ်တဟ့ၣ်အီၤတၢ်မၤစၢၤဘၣ်ဃးလၢ ကျိၣ်စ့လၢ ကလဲၤကဒုးလဲၤထီၣ်လဲၤထီထံကီၢ်လၢတၢ်မုၢ်ကျိၤဝဲၤကွာ် ဒီးတၢ်ဆဲးကျိး တၢ်ရဲၣ်တၢ်ကျဲၤ တၢ်ဖိတၢ်လံၤလၢကနုာ်လီၤသ့ၣ်တဖၣ်န့ၣ်ဘၣ်. အဝဲမ့ၢ် EU အတၢ်ဖံးတၢ်မၤတခါ လၢ အဝဲဒၣ် sanction ပတဲမးဟ့ၣ်တၢ်ကမၣ်စ့ၢ်ကီး ဆၢတဲာ်စ့ၢ်ကီး ပကတဲမးတၢ်စံၣ်ညီၣ်လၢ EU နီၤ, ဒီးဘၣ်ထွဲဘၣ်ဃးဃုာ်ဒီး အဝဲဒၣ် company 22 ကလုာ်လၢအအိၣ်ဝဲဒၣ်လၢ စွ့ၤကိၣ်ကိၤ မ့ၢ်ဂ့ၤ မၠၣ်ဝတံၤ မ့ၢ်ဂ့ၤ ဒီးထံဆၢကီၢ်ဆၢဖဲ မဲၢ်ဆီး တကြဲးဒီးဝ့ၢ်မဲၢ်ဆီးသ့ၣ်တဖၣ်နီၤ, အဃိန့ၣ် ကဆီလီၤသးပှဲၤတီၤပှဲၤတီၤလၢဒုးဝဲပတလဲၤဘၣ်နီတဘျီဘၣ် ပတသ့ၣ်ညါဘၣ်နီၤ, ဒီးတကးဒံးဘၣ်ဒီးပှၤဘၣ်မူဘၣ်ဒါဖဲန့ၣ်လၢကိးထီၣ်အမံၤမကီၢ်နီၤ ဆံၣ်တူာ်ဒီးပှၤလွံၢ်ဂၤ ပှၤလၢအဘၣ်ထွဲဘၣ်ဃး အဝဲဒၣ်န့ၣ် မ့ၢ် EU အတၢ်ဟဲပာ်ပနီၣ်ဒီးဆၢတဲာ်ဝဲဒၣ် တဲာ်တဲာ်ဖျုးဖျုး န့ၣ်လီၤ. တၢ်တခါအံၤန့ၣ် မ့ၢ်တၢ်ဟ့ၣ်တၢ်ကမၣ် ဟ့ၣ်ကၠိတၢ်ကမၣ် ဒ်သိးလၢပာ်ပနီၣ်ဒ်သိးလၢဟီၣ်ခိၣ်ဒီဘ့ၣ် ထံကီၢ်သ့ၣ်တဖၣ်ကသ့ၣ်ညါဒၣ်ဝဲအီၤ ပှၤအံၤဘၣ်တၢ်ဟ့ၣ်အီၤတၢ်ကမၣ်လၢ EU မ့ၢ်လၢ Europe မ့ၢ်နီၤ. ဘၣ်ဆၣ်သနာ်က့ အဝဲတမ့ၢ်လၢအလဲၤလၢ Europe ဘၣ်ဒီးတၢ်ကီတၢ်ခဲတအိၣ်ဝဲဘၣ်န့ၣ် ဟ့ၣ်တၢ်အဒိအပုၢ်အဝဲမ့ၢ်လဲၤထီၣ်က့ၤလီၤဆူ Europe တကပၤမ့ၢ်ဂ့ၤ အကျိၣ်စ့ ဘၣ်တၢ်ဃုသ့ၣ်ညါအီၤ မ့ၢ်သ့ၣ်ညါသၢပျၢၤမး မ့ၢ်ဘၣ်ဃးဒီး Europe အစ့တၢးသ့ၣ်တဖၣ် ဒီးအတၢ်ထူးတၢ်တီၤလၢအအိၣ်လၢကီၢ် Europe အကျါန့ၣ် အဝဲန့ၣ်ကဘၣ်တၢ်သ့ဃာ်အတၢ်န့ၣ်လီၤ. အဝဲဒၣ်န့ၣ် ပှၤမုၢ်မဆါတနံၤညါ ဟီၣ်ခိၣ်ဒီဘ့ၣ်အတၢ်လဲၤထီၣ်လဲၤထီဒီးတၢ်ဖံးတၢ်မၤသ့ၣ်တဖၣ်န့ၣ် မၤဝဲအသးဒ်န့ၣ် ကလဲၤလီၤလၢ နီၢ်ကစၢ်ကဟဲဃီၤလၢနီၢ်ကစၢ်ဒီးမၤဝဲတသ့က့ဘၣ်. ထံတဘ့ၣ်ကီၢ်တဘ့ၣ်အိၣ်ဒီး အတၢ်သိၣ်တၢ်သီအိၣ်ဒီး အထူသနူ ပတဲဒ်လဲၣ် အိၣ်ဒီးအ group အကရၢဒၣ်ဝဲစုာ်စုာ် ဘၣ်ဆၣ်သနာ်က့ တၢ်ဟ့ၣ်တၢ်ကမၣ်ကအံၤန့ၣ် အဝဲသ့ၣ်မၤညီနုၢ်ဝဲ လၢတၢ်စံၣ်ညီၣ်တၢ်ကမၣ်ဒ်သိးလၢ စံၣ်ညီၣ်ကွီၢ်ဘျီၣ်ဒိၣ်လၢဟီၣ်ခိၣ်ဒီဘ့ၣ် စံၣ်ညီၣ်ကွီၢ်စ့ၢ်ကီး အဝဲသ့ၣ်မၤညီနုၢ်ဝဲကန့ၣ် ဒီးဟ့ၣ်တၢ်ဒိဒ်သိး Putin န့ၣ် အဝဲ NATO ဟ့ၣ်အီၤတၢ်ကမၣ်စ့ၢ်ကီးနီၤ လၢ လဲၤလၢကီၢ်တဘ့ၣ်န့ၣ် လၢ Europe လၢ NATO အပူၤန့ၣ် တသ့ဘၣ်ပှဲၤဘ့ၣ်လဲၣ် မ့ၢ်လဲၣ်န့ၣ် အဝဲဒၣ်န့ၣ်ကဘၣ်တၢ်ဖီၣ်အီၤ ပဟ့ၣ်တၢ်အဒိယါန့ၣ် မၤသးကအံၤလီၤ. အဝဲန့ၣ်မ့ၢ်ဟီၣ်ခိၣ်အတၢ်ဟူးတၢ်ဂဲၤ ဒီးဟီၣ်ခိၣ်အတၢ်လဲၤထီၣ်လဲၤထီဒီးတၢ် ဖံးတၢ်မၤတခါ လၢအကဲထီၣ်သးလၢ မြဝတီ ကိးဝဲလၢ อาชญากรรมข้ามชาติ ข้ามชาติ စံးတၢ်န့ၣ် တလၢထံတလၢကီၢ် လၢအမ့ၢ်ပှၤတရူး အဝဲအ mafia သ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် ဟီၣ်ခိၣ်ဒီဘ့ၣ်ပာ်ပနီၣ်ဝဲလၢအမ့ၢ်တၢ်အၢတၢ်သီ ပတတဲမးလၢဟီၣ်ခိၣ်ဒီဘ့ၣ်ဘၣ် ဖဲတရူးန့ၣ်လီၤ. တရူးန့ၣ်မၤဝဲတဲာ်တဲာ်ဖျုးဖျုး တပျဲစိာ်ဝဲအပျံၤနီတစဲးဘၣ်. ဖီၣ်ဝဲမ့ၢ်ချုးန့ၣ် မၤသံဝဲဒၣ်လီၤ. က့ၤဆှၢလဲၤဖီၣ်န့ၢ်က့ၤဝဲ က့ၤတီၢ်ဝဲလၢကဘီယူၤတဖၣ်န့ၣ် က့ၤတုၤယိၤကၠီၣ်တဲၣ်ကိးဝဲ ประหารชีวิต ခးသံဝဲ ကိးဂၤဒဲး ပြးလီၤ. သ့တၢ်ထူးတၢ်တီၤန့ၣ် စံၣ်ညီၣ်သံဝဲ, သ့တန့ၢ်ဘၣ် စံၣ်ညီၣ်သံဝဲ, အဝဲန့ၣ်ဘၣ်ဃးလၢ call center ဒီး တၢ်လံၣ်တၢ်လီတၢ်မၤ မုၢ်ကျိၤဝဲၤကွာ်လၢ အမၤနးပှၤဂုၤပှၤဂၤထံဖိကီၢ်ဖိဒီးဟီၣ်ခိၣ်ဒီဘ့ၣ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. အဝဲမ့ၢ်တၢ်ကစီၣ်တခါလၢဘၣ်ဃးလၢ Europe ဒီးထံဆၢကီၢ်ဆၢလၢ ကီၢ်ပယီၤဒီးကီၢ်ကၠီၣ်တဲၣ်အဆၢ အတၢ်ဟူးတၢ်ဂဲၤသ့ၣ်တဖၣ် လဲၤထီၣ်လဲၤထီ မၤန့ၢ်အီၣ်ကဲပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ယူးယီၣ်ပာ်ကဲ သုလၢယသးဒီဖျၢၣ်ညါတၢ်ဘျုး.